လဲၤထိတ့ၢ်န့ၢ်န့ၣ်ဝဲတဂၤ, နမ့ၢ်ပိာ်ဒီး ဟဲက့ၤလၢနကိးအိၣ်ယဲယၤ နမ့ၢ်တပိာ်ဘၣ်ဒီး ဟဲက့ၤတဂ့ၤယၤနီၤ. တလိၣ်ဘၣ်လံယၤတဂ့ၤ, ကိးမုၢ်စ့ၢ်ကစၢ်မး အကစၢ်တဲန့ၢ်ပၠးယၤလီၤ. ဒီးယဖံးဒံးနၤဒီးကဲလီၤ, ယတတဲဘၣ်နီတထံၣ်ဒီး ဒီးပဆိကမိၣ်ပကလဲၤလၢနအိၣ်, ပှၤတဲဝဲနထိဆဲးပိာ်ဂီၤဟါဂီၤဟါဒီး မ့ၢ်လဲၤန့ၢ်ဆဲးကနၤလဲၣ်. ကိးလံကိးလံ, ဘၣ်ကိးဝဲဒဲးလီၤတဝီညါအံၤ. ဘၣ်ကိးန့ၢ်ဂ့ၤမံၤလၢ ဖးကါအီၣ် ဖးကါအီၣ်. ယိၣ်, ပှၢ်ဒၣ် ဘၣ်မၤယဲလဲၣ်, နဆိကမိၣ် ပှၢ်တၢ်တမံၤမံၤယဲပှၤ, အိၣ်ယဲလၢ တကဲဘျုးကဲဖှိၣ်နီတမံၤလဲၣ်, တၢ်ဖံးတၢ်မၤဒီး တအိၣ်လၢၤယဘၣ်, အိၣ်ယုၢ်နၢ် တကဲတကိးဘၣ်. ယပာ်လီၤသးလၢယခိၣ်နူာ်ဖးဂ့ၤဒံး. နခိၣ်နူာ် နၤနခိၣ်နူာ်ဂ့ၤတစဲးဝဲဒၣ်ဝဲဒၣ်န့ၣ်, ဟ့ၣ်ကူၣ်ဟ့ၣ်ဖး ဆိကမိၣ်စၢၤသးယဲ. ယဆိကမိၣ်တၢ်ဒုးဆိကမိၣ်လံ, ဆိကမိၣ်ပှၢ်တဒီဒီနၤမုၢ်ဝါတဘ့ၣ်ဘ့ၣ်, ခိၣ်နူာ်တဖးဂ့ၤလံ တၢ်ဟ့ၣ်ဒုးတၢ်ဆၢကတီၢ်တၢ်ဆိကမိၣ်ဘၢဘၢန့ၣ် ခိၣ်နူာ်တဟဲထီၣ်တၢ်နီတမံၤဘၣ်န့ၣ်. နတဲနဆိကမိၣ်ဒၣ်တနၤဝံၤတနၤ တနံၤဝံၤတနံၤန့ၣ် အမံၤ, လၢနဆိကမိၣ်ဒၣ် အပူၤန့ၣ် အတၢ်ဆၢကတီၢ်လၢဂီၤခီလီၤ လၢတကဲနီတမံၤလၢၤဘၣ်. တၢ်မၤန့ၣ်လၢယခိၣ်နူာ်ကိးပူၤဒုးအိၣ်ဒုးအိၣ်တဃူဝဲ ယတဟါမၤကြီတဘူးယဲဘၣ်, ယမ့ၢ်မၤတၢ်တမံၤတမံၤ ယအဲၣ်ဒိးအလီၤတံၢ်ဒံးဧါ, တၢ်ဃိယဟ့ၣ်ဒုးအီၤတၢ်ဆၢကတီၢ်မ့ၢ်ဒၣ်ခါ ကြၢးဧါတကြၢးဧါယဲန့ၣ် ဆိကမိၣ်ဆိကမိၣ်ဝဲ လၢနံၤနံၤသီသီနံၤနံၤသီသီယဲ. လီၤဘှံး, ဒီးနခိးကနၣ်ဝဲတဲာ်တီၤယါမ့ၢ်ကဲ, ဒီးကနၣ်လဲၤလိာ်လၢကနၣ်လဲၤလိာ်, ပနၢ်န့ၣ်လဲၣ်ပှၢ်, လၢတၢ်န့ၣ်ဟဲမၤမ့ၢ်, ဒီးအဟဲမၤလီၤမနုၤလီၤတၢ်ဂၤန့ၣ်, တဲတက့ၢ် တဲတက့ၢ်, မၤဘၣ်လီၤ တၢ်ကူၣ်ထီၣ်လံ. သုခံဂၤမၤလီၤ, မၤဆါလဲၣ်, အိၣ်တဲတကိးတၢ်ယဲ, အတမ့ၢ်ဘၣ်တဲအိၣ်ကဲအံၤဒီး, ယကွၢ်သုခံဂၤအံၤ, သုမ့ၢ်သးခံဘ့ၣ် ယကွၢ်လီၤဘၣ်ဒီးလၢ ပှၤစ့လီၤမၢ်ဘၣ်လဲၣ်, စ့လီၤမံလီၤမၢ်ဒီးဖဲလဲၣ်, စ့တအိၣ်တတၢ်ဘၣ်ယၤ, စ့အိၣ်နီတဘၣ်အံၤ, စ့အိၣ်န့ၣ် ကးတဂ့ၤဘၣ်, ယစ့တကျဲ ယမ့ၢ်အီၣ်ဒီးဟီန့ၣ် ကဘျၢဘျၢဒီးဟီန့ၣ်, ယလဲၤထိပသီမးလၢဆဲးဒ်လၢကၠီပျီဒီး, အိၣ်ထီၣ်က့ၤခံမ့ၢ်ယဲၢ်ပီၤ နတၢ်န့ၣ် အိၣ်လၢခံမ့ၢ်ယဲၢ်ပီၤန့ၣ်နီၤ, အိၣ်ထီၣ်ခံမ့ၢ်ယဲၢ်ပီၤန့ၣ်နၤ, ကအီၣ်ဘၣ်တၢ်ဒီး, အီၣ်ဘျီကလဲၤအီၣ်ဘၣ်သၢဂၤဒီး, တယၢၤယံၢ်ဘၣ်, မၤဘၣ်နီတပှဲၤလၢၤ. အန့ၣ်တဲနစိဆဲးမ့ၢ်ဧါ, ဒီး စိဆဲးဒီး, ကၠိထီၣ်ခံမ့ၢ်ယဲၢ်ပီၤအံၤ, ပထိတကွဲၢ်ကီးဒီးထိတဘၣ်, မၤဘၣ်နီတကၠိၢ်လၢၤဘၣ်. အနတၢ်န့ၣ်, စိဆဲးဒီးနစ့အိၣ်တ့ၢ်ခါန့ၣ်ဒုး နတၢ်လီၤဆီလၢၤဘၣ်, တၢ်ပှၤတဲဝဲလီၤမၢ်ကျီၢ်ဃုကျီၢ်ပူၤဝဲ, ဘၣ်က့ၤထိကဒါဒီးဆဲးလီၤ. ကထိကဒါဆဲးန့ၣ်မ့ၢ်, လၢခီအံၤ, တန့ၢ်လၢၤနီတဖျၢၣ်လၢၤဘၣ်လၢတကွဲၢ်ကီးန့ၣ်, တန့ၢ်ဆဲးကနၣ်နီတကွဲးဘၣ်ဆိ, လဲၤထိတ့ၢ်န့ၢ်န့ၣ်ဝဲတဂၤ, နမ့ၢ်ပိာ်ဒီး, ဟဲက့ၤလၢနကိးအိၣ်ယဲယၤ နမ့ၢ်တပိာ်ဘၣ်ဒီး, ဟဲက့ၤတဂ့ၤယၤနီၤ. မၤတဘၣ်လၢန့ၣ် ဟ့ၣ်နၤဆဲးကနၣ်ကွဲးလဲၤ လဲၤထိမ့ၢ်ချ့ ဆဲးကဟးထီၣ်ဒီး, မ့ၢ်န့ၣ်ဒီး, တလီၤဆီလၢၤဘၣ် ယလဲၤထိညီတ့ၢ်န့ၢ်နီၤ, လဲၤအီၤလဲၤမ့ၢ်ချ့, မ့ၢ်ဘၣ်န့ၣ်, ယကဒုးအီၣ်သုခံဂၤအံၤ တဂၤယဲၢ်ပီၢ်ပှ့ၤကဲထီၣ်တမၢန့ၣ်နီၤ, ယကလဲၤလီၤနီၤ, လဲၤလဲၤလဲၤ, မၤကျ့မၤကျ့ဝဲ, မ့ၢ်ဘၣ်နလဲၤဖံးဒံးဘၣ်ဆဲးကနၣ်န့ၣ်, နလဲၤန့ၢ်ဆဲးကနၣ်ပျီ, ဒီးယလဲၤန့ၢ်ဒီးဆဲးကနၣ်ပျီ, ဒီးအဟ့ၣ်ဒုးယၤဒီး, အဟ့ၣ်ဒုးနၤဆဲးလီၤ အတတဲမုာ်နၤဆဲးနီတထံၣ်ထံၣ်မုာ်ဘၣ်ယၤ, ယအိၣ်နဂီၤထံးဒီး, ယဃ့ထံးနာ်က့ၤသ့ၣ် နတသ့ၣ်ညါဘၣ်, နတကွၢ်ဘၣ်ဆ့ကၤလိာ်အံၤ, ဆ့ကၤလိာ်န့ၣ်အိၣ်တ့ၢ်န့ၢ်တ့ၢ်န့ၢ်နထံၣ်ဧါ ဒီးပှၤဆ့ကၤလိာ်ဒီးအိၣ်တ့ၢ်န့ၢ်ဒီး, နလဲၤဖံးဒုး, နမၢညီဝဲလဲၤထိလိာ်လၢဆဲး, နတၢ်မ့ၢ်စိဒ်ယဲယတပာ်နီၤ ပှၤမ့ၢ်ဟဲယါယၤဒ်, ပှၤမၢထိတၢ်ဒီးလၢယၤဒီး, ပှၤမ့ၢ်ဟဲယါနၤကပာ် ကပာ်ဝဲလၢယၤ, တပာ်ဘၣ်နာ်က့ ပအိၣ်တဟံၣ်ဃီလီၤနဟူဧါ, ယဲန့ၣ် နတအိၣ်ဘၣ်လၢပှၤကသဲးယၤလီၤ. ယကလဲၤဟးဆိပျၢ်နီၤ. နဟးဝဲလဲၣ်, နကလဲၤပလီၢ်. ယကလဲၤဟးလိာ်ကွဲလၢတဝီ. လဲၤလဲၤနလဲၤနီၤ, ဟးက့ၤယဲ. အိၣ်ခိးကနၣ်ကွၢ်လၢဆဲးထွဲးမးယၤနီၤ, ယဟဲက့ၤတဟဲက့ၤဂၤန့ၣ်. ကမၣ်လံအသိးဘၣ်အံၤဒ်, ဟ့ၣ်လီၤဆဲးအီၤလၢအဝဲ, မ့ၢ်တဘၣ်လၢပှၤက နလဲၤန့ၢ်ဆဲးကနၣ်ကွၢ်န့ၣ်ဖဲလဲၣ်, ဘၣ်ပအိၣ်ဒီး လဲၤန့ၢ်လၢပူၤကၠိဝဲ, ပူၤကၠိဟ့ၣ်နၤဆဲးဘၣ်ယဲ နတတဲကျၢၤလိာ်သးနီတစဲးယလဲၣ်. ယတဲန့ၢ်အီၤယဆဲးပိာ် နလဲၤတ့ၢ်ညါယၤလီၤ. အါ, တလိၣ်ဘၣ်လံယၤတဂ့ၤ, ကိးမုၢ်စ့ကစၢ်မးအကစၢ်တဲန့ၢ်ပၠးယၤလီၤ. လံနၤဝဲလဲၣ်. ဒီးမ့ၢ်ကဲန့ၣ်ခဲန့ၣ်နကလဲၤဖဲလဲၣ်. ဒီးယကလဲၤဟံးနီၣ်တကွဲးဒီးလၢပူၤကၠိန့ၣ်. ယကလဲၤယဲဘၣ်ပိာ်. လဲၤအီၤန့ၣ်. ယဟးအီၤယဟးယတတိၢ်လိာ်သးဒီး, ဆါဆဲးဖိနီတဂၤဘၣ်, မ့ၢ်ဆဲးထွဲဒီးယယၤ, လီၤဘဲအီၣ်မ့ၤလၢက့ၤ, အီၣ်မ့ၤလီၤ. နကလဲၣ်, အခါန့ၣ်ယဆဲးပိာ် ယဆဲးပိာ်, နဆဲးပိာ်, နသ့ၣ်ညါဝဲလဲၣ် တၢ်နဟဲကရီကပါမဲာ်ကဲနၢ်ကဲယဲလဲၣ်ပျံၤယဲဒီး, လၢသးခုယဲဒီးဆဲးပိာ်ဒီး, မ့ၢ်အပၢ် နပိာ်တပှၢ်တၢၢ်လၢ်, ပိာ်တပှၢ်တၢၢ်ဝဲ, ပသူၣ်ခုသးခုဃိန့ၣ် ပဟဲအယံၤ, ပဟဲလီၤနီၤ, ခိၣ်ပှ့ၤထဲပတဲပာ်နၤဝံၤဒီး, ပကဲတမ့ၢ်တပူၤကၠိမးပူၤကၠိ, ပူၤကၠိသ့ၣ်ညါဝဲလၢလဲၤ, ပလဲၤသ့ၣ်ညါဝဲ, ဝဲ နတဲတပှၢ်တၢၢ်နီၤ, ပှၢ်တၢၢ်န့ၣ်နၤ, အီလံန့ၣ်ဒ်ဟးက့ၤလံဧါ, အီမ့ၢ်နီၤ, ဝဲ ပူၤကၠိ, ပူၤကၠိလံယၤ နမၤတက့ၢ်ခါလဲၤန့ၢ်ဝဲလီၤ, နဆဲးပိာ်ဝဲ, ဆ့ၣ်နီၤဒီး ကၠီပိာ်ဆၢပိာ်လီၤကီတကွဲးအံၤဒီး ဆ့ၣ်နီၤဒီး, မ့ၢ်သုတၢ်အံၤအမ့ၢ်ယၤ, မ့ၢ်ဝဲ, တဂၤယဲၢ်ပီၢ်နီၤ, တဂၤယဲၢ်ပီၢ်ဒီးယဲၢ်ပီၢ်, မ့ၢ်ပိာ်ဒ်န့ၣ်ကဲလံ, ယသးအုးလၢတပိာ်ဘၣ်ဒီးမး, ပိာ်လံ, လၢမီၢ်ကီၢ်န့ၣ် ဟ့ၣ်ဒုးယၤတကွဲးခီန့ၣ်, ပှၤ, မ့တမ့ၢ်နၤဘၣ်ဒီး ယကမၢထီၣ်ဝဲလၢလီၤကမၢအတူၢ်လၢၤဘၣ်, ပှၤဂ့ၤယဲလၢနၤလီၤ, ပှၤနၤဒီးနဟ့ၣ်ဆဲးဒီး, ပှၤယနာ်အီၤလံဝဲဒီး, ဟ့ၣ်ဒုးအီၤနၤတဂၤယဲၢ်ကလးဒံးဧါ, ယဲၢ်ကလး, ဒီး, ဒီးဝဲ တ့ၢ်ဆီ တ့ၢ်ဆီ, အမ့ၢ်ဧါ, တ့ၢ်ဆီ, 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 တ့ၢ်ဆီမ့ၢ်လၢက့ၤထိဝဲ, ယက့ၤထိ တ့ၢ်ဆီတကွဲးဒံး, မ့ၢ်မ့ၢ်က့ၤထိကၠိနီၤ, မ့ၢ်ဝဲတ့ၢ်ဆီန့ၣ်မ့ၢ်နလဲၤန့ၢ်ဖဲလဲၣ်, ယလဲၤန့ၢ်ဖဲလဲၣ်, ဖံဒံးဧါ, ဒီးယဖံဒံးနၤဒီးကဲလီၤ, ယတတဲဘၣ်နနီတထံၣ်ဒီး, နကွၢ်စဝါလၢနဘီဘံလိၤန့ၣ်, နလၢနမၤဒီးလံနၤဝဲ, နဆိကမိၣ်, နဟးနဲၣ်လၢဝၤလိၤယဲန့ၣ် အကဘၣ်ကိးဘျီန့ၣ်, အထံၣ်ဒီးလၢဖျီၣ်ခံလိၤဒီး, နလၢနမၤအါထီၣ်တၢ်မၤလံဧါသၢ, ပန့ၢ်က့လံဒီးလံလံ, န့ၢ်န့ၣ်န့ၢ်ခဲကအု, နဟ့ၣ်ဆဲးကနၣ်ဝံၤလီၤ, အဝဲနဘၣ်မၤလိာ်သးလၢပှၤယူးယီၣ်ပာ်သ့နၤလံယၤ, ဘၣ်ဖဲ, နကၢ်ထီၣ်က့ၤအံၤမး, နကူထီၣ်ကၤထီၣ်, နလီၤဃးကၢ်ဒီး, ပှၤယူးယီၣ်ပာ်ကဲ, တဂၤ, တၢ်မၤတအိၣ်ဘၣ်နဘၣ်မၤခဲလၢာ်လီၤ. ယဲၢ်ဝဲတဲဝဲကၠီမုၢ်လိၣ်န့ၣ် ထိဆဲးပိာ်ဂီၤဟးဂီၤဟး မ့ၢ်အလဲၤန့ၣ်ယဆဲးကနၣ်ဟဲလဲၣ်လၢထိဆဲးစိလဲၤလိာ်ဒီး ဘၣ်ပာ်ပိာ်ယတပိာ်နီတဘျီ. ဒီးမ့ၢ်ယဲန့ၣ် ခွါမုၣ်ဝဲလဲၤကးလီၤဝဲယၤ, လဲၤကးဝဲဒၣ်. ယဲၢ်ကၠီဆိၣ်ဧါန့ၣ်, တတီၤညါအံၤ ကလၢ်ဟ့ၣ်ဆဲးဘၣ်တပှၢ်န့ၣ်. ဒီးဟ့ၣ်ဒုးဆဲးဘၣ်ဒီး, အလဲၤန့ၢ်ဝဲဖဲလဲၣ်. မ့ၢ်ဘၣ်ပှၤန့ၣ် ယကနၣ်ဘၣ်ယၤ, အတၢ်သ့တၢ်ဘၣ်ဒီးကဘၣ်အိၣ်ဒီးဝဲ, တၢ်သးပှၤညီတမၤဖျါသးဘၣ်ဝဲ, ပှၤကသိၣ်တၢ်သ့တၢ်ဘၣ်သ့ၣ်တဖၣ်လီၤ ဆိကမိၣ်ဒီး, ဆိကမိၣ်ယဲန့ၣ် ဖဲလီၤသုဘီလၢက့ၤသုကလဲၤဖဲလဲၣ်. ဒီးပဆိကမိၣ်ပကလဲၤလၢနအိၣ်, ပှၤတဲဝဲနထိဆဲးပိာ်ဂီၤဟးဂီၤဟးဒီး မ့ၢ်လဲၤန့ၢ်ဆဲးကနၣ်ဟဲလဲၣ်. ဒီးပကလဲၤခဲခါအံၤဒီး ပကလဲၤကၠီကၠိဟ့ၣ်ဒုးဝဲ, မ့ၢ် အဟ့ၣ်ဆဲးဘၣ်မးကၠီဆိၣ်န့ၣ်, ပလဲၤ ဟ့ၣ်ဒုးဆဲးတီၢ်ဂ့ၤမး, မ့ၢ်ဧါ, လၢထိဆဲးစိမးမးန့ၣ် ပိာ်နီတဘျီဘၣ်. ပှၤယမ့ၢ်တိၢ်ကၠီကၠိဘၣ်ဒီး မ့ၢ်ယၤနၤသ့ၣ်စိမးမး, ကၠိပဝဲဒိၣ်ပၢထီၣ်လီၤ, မၤတၢ်ခါမိၢ်လိၤဝဲ, ယနဲၣ်ဝဲ, မ့ၢ်ကမၣ်ယမ့ၢ်တၢ်ဂီၤ နမၤယဲန့ၣ် တ့ၢ်ဝဲလဲၣ်ကၠိ, ကန့ၢ်န့ၣ် နကၢ်ထီၣ်ဘၣ်ဖၢလီၤနဟူဧါ, လိၣ်ဘၣ်အံၤ, နနဲၣ်ဘၣ်လၢန့ၣ် မ့ၢ်တဘူၣ်လၢၤဘၣ်ဆိ, ယတဲနၤ, ဘၣ်ဖဲနကၢ်ထီၣ်ဖဲအံၤ, နဲၣ်စုပၠးဖီၣ်ဝံၤလီၤ, အန့ၣ်မးမ့ၢ်ဧါ, ပှၤကညီအါဂၤလဲၣ်, နတဂၤလဲၣ် ဝၤ ဖဲဝဲ ဘၣ်တနီၤဘၣ်တဘၣ်တနီၤတဘၣ်ယၤ, အမ့ၢ်တဘၣ်ဝဲသ့ၣ်တကမၣ်လၢနၤဘၣ်, နတဲဒၣ်န့ၣ် အမ့ၢ်ဒီး, အမ့ၢ်ဝဲ, အမ့ၢ်ကဲန့ၣ်ပဘှီ, မ့ၢ်ဘှီန့ၣ် ပကၢ်ဖိအံၤ, ပတူၢ်ဟဲလီၤလဲၣ် ခိးအီၤ တဝီညါအံၤဒုး, ဆိကမိၣ်ဒုး, မ့ၢ်, မ့ၢ်နၤ, အိၣ်မး, ဝဲကၠီကၠီ, မၤနၤလီၤကၠီကၠီ, တဘျီညါဒ်နီၤ အဝဲကဲဝဲဒၣ်အံၤ, ဘိကၠိၣ်ဒုး, အတဟ့ၣ်သုလဲၤလၢ လိၤလိၤဘၣ်မ့ၢ်နီၤ, သုကစၢ်ဘၣ်ထၢအံၤလီၤနီၤ, အဝဲကဟ့ၣ်ဝဲလၢ ပၠးစုပၠးခီၣ်မ့ၢ်နီၤ, အဃိသတးန့ၣ် သုဘၣ်ကွၢ်မ့ၢ်ထံ, ဖဲအတဲထီၣ်တဲလီၤဒၣ်ပၠးစုပၠးခီၣ်န့ၣ်နီၤ, ပၠးစုပၠးခီၣ်န့ၣ်တလိၣ်ဘၣ်, ပကထၢဒၣ်ဝဲ, ဝဲဒၣ်အံၤန့ၣ် ပထီညီနံၣ်ဒၣ်လဲာ်လိၣ်ဘၣ်, လ့ၣ်ငါ လ့ၣ်ငါ ပကက့ၤထီၣ်လီၤကစဲးခံ တၢ်န့ၣ်နတဲမနုၤလီၤ, နနဲၣ်အဆဲကနါလံဧါ, ဒီးမ့ၢ်က, နကးမနုၤလဲၣ်, အီၣ်မ့ၤအီထံဝံၤယဲ ယထံၣ်မတၤတဲ, ပကထံၣ်ဘီ ကးနၤမ့ၢ်မၤတူၢ်အိၣ်ဒီး, ယတသ့ၣ်ညါဒီး, ယသ့ၣ်ညါဘၣ်ဒီး, ယနၤ, ယထံၣ်မတၤလၢလၢနက့ၤတဲကဒါယၤလၢလၢမၤတူၢ်အိၣ်ဘၣ်ဒီး, ယတဲနၤအိၣ်ဒၣ်မၤတူၢ်အိၣ်ဘၣ် တၢ်ဃိသတးန့ၣ်ယၤ, ယထိၣ်န့ၢ်ငါတၢ်လၢာ်လံဧါ, အီဒ်ပတကမၣ်ဘၣ်, လိၣ်ဘၣ်ယိၣ်တဂ့ၤ နတကမၣ်ဘၣ်. ကၠီထိၣ်, ဘၣ်လီၤလံဒီး နတၢ်အံၤ, ဘျးလီၤလံနၤ, ဘျးလီၤလံ ဘျးလီၤလံ. ဝဲဟဲ, ကလီၤတပျၢ်လံအီၤ, ကိးလံကိးလံ, ဘၣ်ကိးဂၤဒဲးလီၤတဝီညါ အံၤ, မ့ၢ်ဘၣ်ယဲန့ၣ်ဂ့ၤဝဲဒီး, မ့ၢ်တန့ၢ်လၢနၤဘၣ်ယၤ ပှၤယမၤက့ၤန့ၢ်က့ၤအယံာ်ဘၣ် ယစိညါန့ၣ်ကိးဝီ, ဟဲန့ၢ်ကနါလၢနအိၣ်မးလီၤပှၤ, ယတၢ်ဘၣ်ဂ့ၤ ပှၤကၠီစိနၤအံၤ, မ့ၢ်ဒုးဆဲးဖးဘၣ်ယၤနမံၤဒီးနကဲအံၤ, တလဲၤဘၣ်နီတစဲးဘၣ်. မ့ၢ်ဘီဒ်ဂ့ၤဝဲယၤ, ဂ့ၤဝဲ, ပမၤတၢ်အံၤ, မၤသးလၢတပီၤက့ဘၣ်ဒီး သုမၤတၢ်ဒ်, ဒီးယမံၤဒီးယကစၢ်တလဲၤဒီး သုကိးန့ၢ်ယမံၤကလီၤ. အံၤမ့ၢ်ကၠီစိ, ဘၣ်ကိးန့ၢ်နမံၤလၢ ဖးကါအီၣ် ဖးကအီၣ် ယလဲၤ ယလဲၤ ယလဲၤ, ဖးကအီၣ် ဖးကအီၣ်, အမ့ၢ်ဒီး, ဖးကအီၣ် ဖးကအီၣ်နီၤ, မ့ၢ်မ့ၢ်မ့ၢ်, ဘၣ်ဘံနီၤဝဲတအီၣ်လီၤမး.